အိၣ်ဆူၣ်အိၣ်ချ့မၤန့ၢ်အီၤကဲပူၤဒုၣ်ပူၤဒါ မ့ၢ်ကဘၢၣ်ခံ အတၢ်ဆၢဂ့ၤဆၢမုၢ်လၢ်ဆိသုလီၤ. ထံၣ်လိာ်ကဒီးသးသီတဘျီနီၤ, ပှၤဒိကနၣ်တၢ်ဖိကိးဂၤ လၢတၢ်လၢပျၢၤဒုး အိၣ်ဒၣ်ဃီ ဒီးဒီထၢဃီ တၢ်မ့ၢ်မ့ၢ် ပှၤညီတဲယၤတတဲယၤဟီဒုဒီး ကနၣ်တလၢာ်တကၠီၣ်မးမး ပှၤတဲတၢ်လၢပျၢၤဃီဒုဒီး အါဒံအါဂၤလီၤ. ဒီးကတဲပၠးတကွၢ် ဒီးဒိးသန့ၤအသးလၢပှၤဒိကနၣ်တၢ်ဖိလီၤနီၤ. ပှၤတဲမ့ၢ်ဝံၤဒီး မ့ၢ်ကနၣ်ဘၣ်လံကျါဒီး လဲၤတလၢသ့လီၤ. ဒီးမ့ၢ်တကနၣ်ဘၣ်ဒံးခီဒီးကနၣ်သ့လီၤနီၤ. အဃိန့ၣ်ဒီးမ့ၢ်တၢ်ဃ့ကညးဆိလီၤ. တၢ်တဲဝဲဒၣ်လၢပျၢၤတဘျီ လၢသဝီဖးဒိၣ်ဖးမုၢ်တဖျၢၣ်လီၤနီၤ. ပှၤအိၣ်ဝဲအါဒံအါဂၤ ဟံၣ်ခိၣ်အိၣ်အါဒိၣ်မးလီၤ. အိၣ်ဒီးသဝီသူၣ်က့သးပှၢ် ပှၤဘၣ်မူဘၣ်ဒါ လၢလၢပှဲၤပှဲၤလီၤ. ဒီးလၢအကျါန့ၣ် တဲဝဲဖိၣ်ဃဲဖိအိၣ်ဝဲတဂၤ ဖိၣ်ဃဲဖိတဂၤန့ၣ်လၢအိၣ်ဖျဲၣ်လီၤတဘျီဃီန့ၣ်ဒီး တၢ်တဲဝဲဒၣ်လၢအမိၢ်ပၢ်န့ၣ်သံနီၤ. အမိၢ်ပၢ်သံန့ၣ်ဒီးအဝဲဖှီၣ်ဖှီၣ်ယာ်ယာ်ဒိၣ်မး အဝဲဘၣ်တၢ်ဘိၣ်ဘံအီၤလၢ သ့ၣ်လၣ်အူဝၣ်လၣ်အူ ပဒးတၢၢ်ပဒးလၣ်လီၤနီၤ. အဃိန့ၣ်ဒီး တၢ်ဆၢကတီၢ်မုၢ်နံၤမုၢ်သီလဲၤတရံးအသးတနံၤဘၣ်တနံၤတသီဘၣ်တသီ ဒီးအဝဲဒိၣ်ထီၣ်တစဲးဘၣ်တစဲးဒီး ကဖံးအသ့ဃ့ၢ်သ့ဟးထီၣ်သၢ ဟးဒိၣ်ထီၣ်ဝဲလၢပှၤတံၢ်ပှၤသိးန့ၣ်ဒီး ပူၤနံၤပူၤသီ ဒီးခဲလၢပှၤကွၢ်အီၤပှၤဘိၣ်ဘံအီၤလၢပဒးတၢၢ်ပဒးလၣ်အခါဒုဒီး ဆိကမိၣ်ကဘၣ်အိၣ်ဒီးပှၤတဂၤဂၤလီၤ. နာ်က့ဒီးတုၤလၢဒိၣ်ထီၣ်တစဲးဘျီဒုဒီးအဝဲ ဟးနးနးဖှီၣ်ဖှီၣ်ဒိၣ်မး အဝဲဟးထၢအီၣ်ပှၤမ့ၢ်ဖှံမ့ၢ်ဖိလၢပှၤအီၣ်မ့ၤအဆၢကတီၢ်န့ၣ် ဟးထၢအီၣ်ပှၤမ့ၢ်ဖှံမ့ၢ်ဖိ ပှၤခွဲးလီၤမ့ၤလၢဒၢးဖီလာ်န့ၣ် ဒၢးဖီလာ်ဟံၣ်ဖီလာ်န့ၣ် ဟးဝဲဟးထၢအီၣ်ဝဲဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် အဃိန့ၣ်ဒီး တလီၤဒိသံဘၣ်နီၤ မူဝဲသ့နီၤ လၢတၢ်နးတၢ်ဖှီၣ်တၢ်ကီတၢ်ခဲအပူၤန့ၣ် ဒီးတၢ်တအိၣ်ထါန့ၢ်အဆ့အကၠီ တၢ်တအိၣ်ဖီန့ၢ်အမ့ၤထံဒီးအမ့ၤထံတအိၣ်ဘၣ် အဝဲဟးမၤဟးအီၣ်လုၢ်အီၣ်အသးသမူ ဟးထၢအီၣ်မ့ၢ်ဖှံမ့ၢ်ဖိတနံၤဂီၢ်တသီဂီၢ်လီၤ. ဒီးဒိၣ်ထီၣ်တစဲးဘၣ်တစဲး တစဲးဘၣ်တစဲး တုၤလၢအနီၢ်ဒိၣ်ထီၣ်ဘျီန့ၣ်ဒီး အိၣ်မူဝဲသ့ ဒီးတၢ်န့ၣ်ဘျီဒုဒီး တၢ်တဲဝဲဒၣ်အိၣ်ဝဲတနံၣ် တနံၤတခီတနံၣ်မး တၢ်ဆၢကတီၢ်ဘၣ်လၢတၢ်ကဘၣ် ဆှၣ်လီၤဒူခံသံၣ်ခံ န့ၣ်ဒီးပှၤဂုၤပှၤဂၤသ့ၣ်တဖၣ်န့ၣ်ဒီးအဝဲ ဟးလူၤဃုအီၣ်ဝဲ ဟးလူၤဆှၣ်ဒူလၢဟီၣ်ခိၣ်မုာ်လၢဒူဘၣ်သ့ၣ်ကၠိဘု ဟီၣ်ခိၣ်ဂ့ၤဘုဂ့ၤဟုမး တကူၣ်သ့ၣ်န့ၣ်ဘျီဒုဒီး ပှၤသူၣ်က့သးပှၢ် ပကတဲတ့ၢ်မးလၢသဝီခိၣ်နၢ်ဒီး သဝီဖိကိးဂၤဒဲးန့ၣ် အဝဲတဲတကိးဝဲ တဲဝဲဖိၣ်ဃဲတဂၤဒီး ဖိၣ်ဃဲဖိတဂၤန့ၣ်ဒီး နးသံကျံၤသံ ဖှီၣ်သံယာ်သံလီၤ. အဃိန့ၣ်ဒီး တကြၢးလၢပကဘၣ်ဒုးဖဲးအီၤ ခုၣ်လၢဟီၣ်ခိၣ်လိၤဘၣ်နီၤ, ကြၢးလၢပကဘၣ်ဒုးမၢအဖဲးအီၤခုၣ်လၢလၢၢ်ခိၣ်လီၤ. အဃိန့ၣ်ဒီး တၢ်ဆၢကတီၢ်ဘၣ်လၢပှၤဖဲးခုၣ်ဖဲးသံၣ်, ပှၤတနီၤကျါန့ၣ် ဖဲးခုၣ်ဘူးကနံၤလံအိၣ်တနီၤလံ, တနီၤကျါဒီးဖဲးကလီတဖှံးတဝး, ဖဲန့ၣ်ဘျီဒုဒီးအဝဲ နၢ်ဟူဝဲဒ်န့ၣ်န့ၣ် နၢ်ဟူဝဲဒ်န့ၣ်ဘျီဒီး ဖိၣ်ဃဲန့ၣ်ဒီး အတၢ်ဆိကမိၣ်ထီၣ်ဝဲမး ထီၣ်ဝဲမ့ၢ်ပှၤဆိကမိၣ်ထီၣ်ဝဲလၢအသးမ့ၢ်ပှၤအဲၣ်သးကအိၣ်ဒံးကီတနီၤနီၤ ပှၤလၢသူၣ်အိၣ်သးအိၣ်ဒံးကီတနီၤနီၤဧါ. အန့ၣ်ဘျီဒု မုၢ်ဆ့ၣ်ထီၣ်ဘျီဒီး အဝဲထီၣ်ဆူသဝီခိၣ်တပၤန့ၣ်, သဝီခိၣ်န့ၣ်ဒီး ကအိၣ်ဝဲသဝီခိၣ်သဝီခံယါန့ၣ်, အဝဲထီၣ်ဆူသဝီခိၣ်တပၤဒီး ဟးကးလၢပှၤညီန့ၣ် တဲဝဲ သးကဘၣ်လဲၤဖဲးအီၣ်ခုၣ်ဖဲးအီၣ်သံၣ်ဖဲလဲၣ်, သးဖဲးအီၣ်ဒူဖဲးအီၣ်သံၣ်လၢသးဂီၢ်န့ၣ်မ့ၢ်အိၣ်ဂီဧါ. ဘျီဒု ပှၤအါဂၤန့ၣ် အတၢ်တဲလီၤ နဘၣ်ဖဲးအီၣ်ခုၣ်လၢလၢၢ်ခိၣ်လီၤ. ဖဲန့ၣ်ဘျီဒု အဝဲ မုၢ်ဟါ, မုၢ်ဟါဘျီဒု ဟဲက့ၤဟဲက့ၤဘျီဒု မံ မံမံမုၢ်ဆ့ၣ်ထီၣ်ဘျီဒု ဝးလီၤဂာ်ဆူသဝီခံထူၣ်တပၤန့ၣ်, ဆူသဝီခံထူၣ်တပၤဒီး ကးဂာ်လီၤဝဲန့ၣ် ကးလၢပှၤညီန့ၣ်ဒီး ပှၤအါဒံအါဂၤန့ၣ် တၢ်တဲနဘၣ်ဖဲးအီၣ်ခုၣ်လၢလၢၢ်ခိၣ်လီၤ. အဃိန့ၣ်ဒီး အန့ၣ်ဘျီဒု အဝဲ မၤတဘၣ်လၢၤဘၣ်. အန့ၣ်ဘျီဒု အဝဲ အတၢ်ဆိကမိၣ်ဟဲထီၣ် အတၢ်ဆိကမိၣ်ဟဲထီၣ်ဃာ်လၢအသီတမံၤဘျီဒု အဝဲလဲၤကျီလီၤညီဝးဆှါန့ၣ်, လဲၤကျီလီၤဝးဆှါန့ၣ်ဒီး န့ၣ်ဘျီဒု ဘျးလီၤဆှါဖဲးဖဲးဘျီဒု ထံၣ်ထီၣ်ကုတဒု, တၢ်တတအိၣ်ထံၣ်န့ၣ် အဃ့ၢ်အကုအတၢ်နီတမံၤနီတမံၤ, ထံၣ်ထီၣ်ကုတဒုဝံၤဃဲးဃဲးဘျီဒု အဝဲ လဲၤဆူပှၢ်ပူၤန့ၣ်, လဲၤဆူပှၢ်ပူၤဒီး လဲၤဆှၢကီးဝဲလၢၢ် လၢၢ်ခိၣ်လၢၢ်ဘံၣ်ပှၢ်လၢခီပညီ အလဲၤလဲၤထီၣ်ကီး တဖျၢၣ်တဘ့ၣ်န့ၣ်မး လၢၢ်လၢအခိၣ်ပၢၢ်လဲၤလဲၤထီၣ်ကီးတဘ့ၣ်, အန့ၣ်ဘျီဒုဒီးတၢ်တဲဝဲဒၣ် အဝဲ ဝံထီၣ်ပာ်သံကီးဟီၣ်ခိၣ်န့ၣ်, ဝံထီၣ်ဟီၣ်ခိၣ်န့ၣ် တနွံဘၣ်တနွံ, တနွံဘၣ်တနွံ တသီဘၣ်တသီဒီး တၢ်တံာ်တာ်တဘျုးနွံလီၤ. တၢ်တံာ်တာ်တဘျုးနွံဝံၤအလီၢ်ခံဘီန့ၣ်ဒီး ဝံထီၣ်ဝဲဒွးကွၢ် ဟီၣ်ခိၣ်ဝံၤဒီး ဟီၣ်ခိၣ်ဒီးလၢၢ်ဖးဒိၣ်အံၤဒီး အဘူးအတီၢ်အလဲၢ်အထီဒီးကၢကိးလီၤသးလံ. ဖဲန့ၣ်ဘျီဒီးအဝဲဟးဃုန့ၢ်က့ၤသ့ၣ်တရ့ဝၣ်တရ့ သ့ၣ်လးအူဝၣ်လးအူ သ့ၣ်ထူၣ်ဝၣ်ဘိ ဟးကူၣ်န့ၢ်ကျီန့ၢ်ဝဲ ယူၤဘျီဒုးက့ၤပူၤထီၣ်ဝဲလၢအလၢၢ်ခိၣ်လၢဟီၣ်ခိၣ်အဖီခိၣ်န့ၣ်, ဖဲန့ၣ်ဘျီဒုဒီး ပှၤဒၣ်ပှၤဖဲခုဖဲသံၣ်ကန့ၢ်လံတနီၤလံ လၢအဝဲဒၣ်ကစဲၤခံဘၣ်ဖုးဒၣ်ဟီကၢ်, အန့ၣ်ဘျီဒုတဲဝဲဒၣ်တၢ်မူခိၣ်, တၢ်လၢတၢ်မူခိၣ်ဖိန့ၣ်, တၢ်လၢတၢ်ဟီၣ်ခိၣ်လိၤန့ၣ်အိၣ်ဒီးအခိၣ်အနၢ် အတၢ်ပၢတၢ်ပြးဒၣ်ဝဲ, တၢ်လၢမူခိၣ်နာ်က့န့ၣ် အိၣ်ဒီးအခိၣ်အနၢ်လီၤ. အဃိန့ၣ်ဒီးတၢ်မူခိၣ်ဖိကွၢ်လီၤဘၣ်ဝဲ ဆိကမိၣ်ထီၣ်ဝဲ ပှၤဟီၣ်ခိၣ်ဖိ မၤတၢ်အံၤဒုး တမ့ၢ်တၢ်လၢအဘၣ် တမ့ၢ်တၢ်လၢအမ့ၢ်အတီဒီး တမ့ၢ်တၢ်လၢအကြၢးဘၣ်နီၤ. ဖဲန့ၣ်ဘျီဒၣ်ဝဲ ကိးအိၣ်ဖှိၣ်ရိဖှိၣ်ဝဲထံဖိကီၢ်ဖိန့ၣ်, ကိးအိၣ်ဖှိၣ်ဝဲထံဖိကီၢ်ဖိဘျီဒုဒီး အကလဲၤအကျါန့ၣ် အဝဲဃုထၢထီၣ်ဝဲ ဖံသးပှၢ်တဂၤ, ဃုထၢထီၣ်ဝဲဖံသးပှၢ်တဂၤဒီး မၢဝဲတၢ်လဲၤလီၤမၤစၢၤဝဲ လဲၤထုးစုနဲၣ်ကျဲဝဲဖိၣ်ဃဲတဂၤန့ၣ် ဒ်သိးပှၤဖဲအီၣ်ခုမၤအီၣ်ဝဲ အက့ၢ်အဂီၤ ဒ်သိးဖံးအီၣ်မၤအီၣ်ဝဲ ကအီၣ်ဘၣ်အီဘၣ်အဂီၢ် လၢလၢၢ်ခိၣ်လ့ကျါန့ၣ်ဒီး ခီပညီကဆိၣ်ဂ့ၤဆိၣ်ဝါဝဲန့ၣ်, ကဆိၣ်ဂ့ၤဆိၣ်ဝါဝဲ, အန့ၣ်ဘျီဒု ဒ်န့ၣ်ဘျီဒုအဝဲ မုၢ်ဆ့ၣ်ဘျီဒု အဝဲကဘၣ်လဲၤယူပှဲၤအသ့ၣ်လးန့ၣ် လၢအခုပူၤန့ၣ်, ကဘၣ်လဲၤယူပှဲၤအသ့ၣ်လးလၢအခုပူၤဘျီဒု ကလဲၤလၢအလဲၤဘၣ်ကျဲန့ၣ်, အလဲၤဘၣ်လၢအလဲၤဘၣ်ကျဲဘျီဒု တၢ်တဲဝဲဒၣ်န့ၣ်ဘျီဒု ဖံသးပှၢ်တဂၤန့ၣ်ဟဲလီၤ, ဟဲလီၤဘျီဒု လိၣ်ထီၣ်သးလၢ ထိၣ်ဃးသူဖိထိၣ်သူသူတဘ့ၣ်, လိၣ်ထီၣ်လၢထိၣ်သူသူတဘ့ၣ်အီၤဒု ဟဲဘျး ကဲဃာ် ဟဲဘျးကဲဘူး ဟဲမၤကဲဘူးဃာ်သးလၢ တဲဝဲဂ့ၢ်ခါဆူၣ်ဂ့ၢ်ခါဒ့လိၤ, အန့ၣ်ဘျီဒု အဝဲဖဲအလဲၤတၢ်ခါန့ၣ် ဖိၣ်ဃဲန့ၣ် ဖဲအလဲၤတၢ်ခါန့ၣ်ဒု တုၤဖဲန့ၣ် ကလဲၤယူသ့ၣ်တရ့ဝၣ်တရ့ အန့ၣ်ဘျီဒု နၢ်ဟူဝဲတၢ်ကလုၢ်သီၣ်ထီၣ်တခါ, တၢ်ကလုၢ်သီၣ်ထီၣ်တခါ တၢ်သီၣ်ထီၣ်တၢ်တဲ လံၤခွါဧၢ, ဟဲမၤစၢၤဖံမး, ဟဲမၤထူၣ်ဖျဲးဖံမး ဒ်န့ၣ်ကန့ၣ်, အန့ၣ်ဘျီဒုဝဲ ဃးခိၣ်ဃးခံတိၤ တၢ်ခိၣ်တၢ်မဲာ်တဘၣ်မဲာ် တၢ်သီၣ်လိၤဖျဲးဖျဲးတယၤဝဲတဘၣ်နီတပူၤပူၤ, အန့ၣ်ဘျီဒု အဝဲ ခါထီၣ်ကဒီးခီၣ် ခါထီၣ်ကဒီးခီၣ် တၢ်ကလုၢ်သီၣ်တဂၤဒီးတဲ, လံၤခွါဧၢ, ဟဲမၤထူၣ်ဖျဲးဖံ တဲဝဲ, အန့ၣ်ဘျီဒုဒီးအဝဲ ကွၢ်ထီၣ်ဘၣ်လၢအဖီခိၣ်န့ၣ် အီ ထိၣ်ဖိထိၣ်လီၤစဲၤလၢဂ့ၢ်ခါဆူၣ်လိၤတဘ့ၣ်, ဒီးဘျီဒီးအဝဲလဲၤဃီၤလၢတၢ်သူၣ်အိၣ်သးအိၣ်, လဲၤဃီၤလၢတၢ်သူၣ်အိၣ်သးအိၣ် ကဘှၢကဘှၢလၢတၢ်ယူးယီၣ်ပာ်ကဲအပူၤန့ၣ် လဲၤဘှၢဘှၢ, ဒီးလၢတၢ်သူၣ်ပျံၤသးဖုးအပူၤန့ၣ်ဒီး ပာ်ဃုာ်လီၤ. အန့ၣ်ဘျီဒီးအဝဲလဲၤတုၤဘျီဒုးဘျံးလီၤဝဲထိၣ်ဖိတဘ့ၣ်န့ၣ် ကယီကယီလၢတၢ်သူၣ်အိၣ်သးအိၣ်န့ၣ်, ဘျံးလီၤဝဲန့ၢ် ဘျံးလီၤန့ၢ်တၢ်ဖဲန့ၣ်ဘျီဒုး ထိၣ်တဘ့ၣ်န့ၣ်တၢ်ကဲထီၣ်လၢဖံသးပှၢ်တဂၤ, ထိၣ်ဘ့ၣ်န့ၣ်တၢ်ကဲထီၣ်လၢဖံသးပှၢ်တဂၤဘျီဒုး အတၢ်ကွၢ်လၢ ဖိၣ်ဃဲတဂၤန့ၣ်အမဲာ်, အတၢ်တဲ တဲဝဲလၢ တဲဖံလံၤခွါဧၢ, လဲၤဟီ, လဲၤလၢနခုၣ်လၢနတၢ်မၤလီၢ်လၢ လၢၢ်ခိၣ်န့ၣ် သးကလဲၤပိာ်နခံ ဘျီဒုးဒီးလံၤခွါဖိၣ်ဃဲတဂၤန့ၣ်ဒုးဒီးဝဲ တယာ်ဝဲတဘၣ်ကီဘၣ် တၢ်တၢ်ဒ်န့ၣ်ဒီး ခီဖျိဘၣ်တဲဝဲဖံဧၢ တဲဝဲ, သးဖိၣ်ဃဲဆဲးခိၣ်လီၤ သးကူတအိၣ်ကၤတအိၣ်ဘၣ် တဲဝဲ သးခုၣ်တအိၣ်သံၣ်တအိၣ် သးမုာ်တအိၣ်ဝဲၤတအိၣ်ဘၣ် တလိၣ်နဘၣ်လဲၤပိာ်သးခံဘၣ်. ဘျီဒီးအဖံဂၤန့ၣ်တခီနၤနၤ ဘျီဒီးအဝဲလဲၤ ဘျီဒီးဖဲန့ၣ်အဝဲ ဂ့ၢ်လိာ်ညဲလိာ်ဝဲဒီဖံလံၤဂၤမး, ဂ့ၢ်လိာ်ညဲလိာ်ဝဲဒီဖံလံၤခံဂၤနာ်က့အဖံ အဝဲဂ့ၢ်လိာ်အဖံတန့ၢ်ဘၣ် ဘျီဒီးမၤဘၣ်. အန့ၣ်ဘျီဒီးအဖံတဲအီၤလဲၤဟီ ယကပိာ်နခံ. အန့ၣ်ဘျီဒီးလဲၤတုၤလၢအဖံပိာ်အခံန့ၣ် အဖံပိာ်အခံဘျီလဲၤတုၤလၢအခုၣ်လၢလၢၢ်ခိၣ်န့ၣ် ဘျီဒီး လဲၤမၤပှဲၤကဒါဝဲ အသ့ၣ်ဖိဝၣ်ဖိလၢကဘၣ် မၤပှဲၤထီၣ်ဝဲကယွဲၢ်အူယွဲၢ်ကဲဝဲအဂီၢ်န့ၣ်, ယွဲၢ်အူယွဲၢ်ကဲဝဲအဂီၢ်န့ၣ်ဘျီဒီး မၤပှဲၤဝဲန့ၣ်ဘျီဒီး မၤပှဲၤဝံၤဘျီဒီး တၢ်ဆၢကတီၢ်ဘၣ်လၢပှၤ ယွဲၢ်ခုယွဲၢ်သံလံ. ဖဲန့ၣ်ဘျီဒီး အဖံန့ၣ် တၢ်တဲအီၤ လံၤခွါဧၢ, တဲဝဲ, တၢ်ဘၣ်ပဲာ်မ့ၢ်ကဝၣ်, တၢ်ဘၣ်ခွဲးတရံးအခီပညီခုၣ်ဃဲမး တၢ်ဘၣ်ပဲာ်မ့ၢ်ကျိဝၣ်မ့ၢ်ကျိလီၤ. အဖံတဲအီၤဒီး ဝၣ်မ့ၢ်ကျိလီၤ, ဒ်ပှၤသိၣ်မၤန့ၣ် နဘၣ်မၤလီၤ, နဘၣ်ကွၢ်လိလီၤ. အန့ၣ်ဘျီဒီးအဖံအဝဲဒီးပဲာ်မ့ၢ်ကျိ, ပဲာ်မ့ၢ်ကျိန့ၣ် လၢအလီၢ်ခံအီၤန့ၣ် အဖံဝၣ်န့ၢ်အီၤမ့ၢ်ကျိ, အဖံခွဲးန့ၢ်အီၤမ့ၢ်ကဝၣ်န့ၣ်မး, ဒီးတတံာ်တာ်ဝဲဘၣ်, တတံာ်တာ်တယံာ်ဘၣ်, တစိၢ်ဖိဒီးတၢ်ဝံၤ ဝံၤဘျီဒီး တၢ်ဘၣ်ဆိးခုဒီး အဝဲဆိးတကိးဝဲ အဖံတဲအီၤဒီး ပဘၣ်ယွဲၢ်ခုလီၤ, ပဘၣ်ဆိးခုလီၤ, ပဘၣ်ယွဲၢ်တကိးခုဒီဖံလံၤခံဂၤလီၤ. န့ၣ်ဘျီဒီးအဖံယွဲၢ်တကိးဝဲဒီဖံလံၤခံဂၤန့ၣ်, ယွဲၢ်တကိးဝဲဒီဖံလံၤခံဂၤန့ၣ်ဒီး တၢ်တဲဝဲဒၣ်ခုန့ၣ် အတၢ်ကဲတထံၣ်န့ၣ် ကၠီမိၢ်ကလာ်န့ၣ်တဲဝဲ, နကိးခံန့ၣ် သ့ၣ်ကိးလံဝၣ်ကိးလၢ် နကိးခံလၢနကကွံာ်ကၠိဝဲဃးဂီၤမးတအိၣ်ဘၣ်. အတၢ်ကဲဂ့ၤဒိၣ်မး. ဖဲန့ၣ်ဘျီဒီးဝံၤ, ဝံၤဘျီဒီး အဖံတဲအီၤ လံၤခွါဧၢ, ဖံကက့ၤလီၤ, ဖံကက့ၤ, ဖံကက့ၤဃုန့ၢ်နၤ တၢ်ချံတၢ်သၣ် ဒီးဖံကက့ၤကတံာ်တာ် တသီခံသီသၢသီဒီးဖံကဟဲအိၣ်ဂၤနၤလီၤ. ဖဲန့ၣ်ဘျီဒီး ဒ်န့ၣ်ဒၣ်ဝဲမဲာ်ကျ့ၤထီၣ်ဘၣ်ကွၢ်ဝဲအ့ၣ်, ထိၣ်ဖိသူတဘ့ၣ်, ထိၣ်ဖိသူတဘ့ၣ်ယူၤထီၣ်ဝီရံၣ်, ဝီရံၣ်ဝီထီၣ်ထီထီၣ်, ထီထီၣ်ဝီထီၣ်ဝီထီၣ်ထီထီၣ်ထီထီၣ်ထီထီၣ်, ဆံမူဖးဖီန့ၣ်ဒီး အခံကဒၢဟးမၤဝဲ, ဟးမၤဘျီဒီး ဖဲန့ၣ်ဘျီဒီး ခံသီသၢသီ ပှဲၤထီၣ်ဘျီဒီး အဖံန့ၣ်ဒၣ် ဟဲကလံလၢအအိၣ်လံ, အတၢ်ဟဲလၢအအိၣ်ဘၣ်ဒီးတၢ်ဟဲစိာ်နီၣ်ကယဲၢ်မုၢ်တၢ်ချံတၢ်သၣ်န့ၣ်, ချုးချံညွဲၣ်ချံလူၤချံဒံချံဟုပူၤဟီၣ်ဝီတအ့ခိၣ်တကျၢခိၣ်, ကယဲၢ်မုၢ်လီၤတၢ်ချံတၢ်သၣ်လၢ ပှၤသူၣ်အီၣ်ဖျးအီၣ်လၢခုၣ်ကျါပူၤန့ၣ်, အတၢ်ဟဲတုၤ, တၢ်ဟဲတုၤ လၢယဆိကမိၣ်ဒီး ကပာ်ဒီးဘုချံဘုသၣ်ခဲလၢာ်လီၤ. ဘျီဒီးတၢ်ဘၣ်ထိၣ်ခုၣ်အဆၢကတီၢ်ဘျီထိၣ်လီၤဘၣ်ဒီး ဖံတဲအီၤ ကယဲၢ်မုၢ်တၢ်ချံတၢ်သၣ်လၢသးဟဲစိာ်န့ၣ် မၤလီၤလၢနခုၣ်ကျါပူၤခဲလၢာ်ခဲဆ့တက့ၢ်. ဒီးဝဲဒ်အဖံတဲအီၤအသိးန့ၣ်ဒီးမၤဝဲလီၤ. ကနၣ်ဝဲအဖံတဂၤန့ၣ် အတၢ်ထံၣ်စုနဲၣ်ကျဲအီၤလီၤ. ဒီးမၤလီၤဝဲန့ၣ် မၤဝံၤဘျီဒီး တၢ်ဆၢကတီၢ်ဒီးလဲၤတရံးအသးတဝီဝံၤတဝီ တၢ်ဘၣ်ကျီၢ်နီၣ်ကျီၢ်မံၤ တၢ်ဘၣ်ကျီၢ်နီၣ်ဖျးမံၤဒီးကျီဝဲ, ဒီးတၢ်ဘၣ်ပဲာ်နီၣ်ပှီၤနီၣ်ဒီး ပဲာ်နီၣ်ပှီၤနီၣ်ဝဲန့ၣ် ဒီးတၢ်လဲၤခိၣ်လီၤဒ်န့ၣ်ဒီး ဘုဂ့ၤဟုဂ့ၤတၢ်အူတၢ်ကဲဘျီတမံၤလၢ အနီၣ်ရံၣ်တဆိကမိၣ်တၢ်တခဲယီၤကိာ်န့ၣ်ဘၣ် ကအိၣ်ဒၣ်ဝဲ ပူၤလဲၣ်ပူၤဘိဟီၣ်ခိၣ်လၢအအိၣ်ဂ့ၤန့ၣ် ကအိၣ်ဒၣ်ဝဲတဘူၣ်ဖီပှၤသ့ၣ်တဖၣ်န့ၣ်ဒိၣ်ဆံးလီၤ. အန့ၣ်ဘျီဒီးတၢ်ဆၢကတီၢ်လဲၤတရံးအသး တကတီၢ်ဝံၤတကတီၢ် တကတီၢ်ဝံၤတကတီၢ် တလါဝံၤတလါ တနွံဝံၤတနွံ, အန့ၣ်ဘျီတဘၣ်လၢ တၢ်ဘၣ်ကျီဖီဖုဖီဃိးန့ၣ် ဖီတၢၢ်ဖီဂီၤန့ၣ်, ဘျီဒီးအဖံတဲအီၤ လံၤခွါဧၢ, နကဘၣ်လဲၤ နကဘၣ်ကျီဖီဖုဖီဃိးတၢၢ်ဂီၤဖီဂီၤလီၤ. နာ်က့နဖီဖုန့ၣ် နမ့ၢ်ကျီန့ၣ် ကျီနွံပျၢ်လၢနစုပျၢ်န့ၣ် ဒီးလၢဒ်သိး ပှၤတဲဝဲဖီဆံၣ်ဆၣ်ဖီတီၤထၢၣ်ဖီ သ့ၣ်တဖၣ်န့ၣ်န့ၣ် နကျီနွံပျၢ်, ကျီနွံပျၢ်ဒ်သိးသိးလီၤ. အဃိန့ၣ်ဝဲဒီးအဝဲဒ်အဖံတဲအီၤအသိးန့ၣ်ဒီး မၤဝဲလီၤ. ကျီဖီဖုနွံပျၢ် ဖီဆံၣ်ဆၣ်ဖီတီၤထၢၣ်နွံပျၢ် ဝံၤန့ၣ်ဘျီဒီး တၢ်ဆၢကတီၢ်ဘၣ်လၢတၢ်ဘၣ်ကူၣ်ဘုကူၣ်ဟုဒီး မၤဝဲဒီဖံလံၤခံဂၤန့ၣ်, ဒ်အဖံတဲအီၤအသိးန့ၣ်ဒီးမၤဝဲလီၤ. မၤဝဲဘျီဒီး ထၢဖှိၣ်ဝၣ်ဖှိၣ်ဂီၢ်က့ၤအဘု လၢသိၣ်ဖိဖီဖိပိာ်ဝဲဝံထီၣ်ဝဲဝံၤန့ၣ် တၢ်ဘၣ်ညီတၢ်တ့န့ၣ် ခီပညီမ့ၢ်ဒၣ်ဝဲနွံပျၢ်ဝးဝးန့ၣ်, နွံပျၢ်ဝးဝးဒီး အထီဃီန့ၣ် ဘၣ်ဝဲနွံပျၢ်ကလီၤ. ဒ်အဖံတဲအီၤအသိးန့ၣ်, အန့ၣ်ဘျီဒုဒီး မၤဘုမၤဟုဝံၤဘျီဒုဒီး ကက့ၤဝဲလၢ ကက့ၤမံလၢလၢဃီ, ဘျီဒုမုၢ်ဆ့ၣ်ထီၣ်ဘျီဒု အဖံတဲအီၤ လံၤခွါဧၢ, ခဲမုၢ်ဆ့ၣ်တခီဒု လဲၤခူၣ်ထီၣ်က့ၤနခုၣ်ခိၣ်ညွဲၣ်ခိၣ် လဲၤဂံၢ်ဖှိၣ်က့ၤနလူၢ်နဒံ တၢ်သၣ်တၢ်ဖျိ တၢ်တံာ်တၢ်ဘိ, အန့ၣ်ဘျီဒီးဝဲပိာ်လီၤတဂၤခံဒီဖံလံၤခံဂၤလဲၤကဒိလီၤ. လဲၤဘျီဒုလဲၤဂံၢ်က့ၤအလူၢ်အဒံ ခူၣ်ထီၣ်က့ၤအခုၣ်ခိၣ်ညွဲၣ်ခိၣ်န့ၣ်ဒီး အဖံကတဲအီၤလၢ ခီပညီပာ်တ့ၢ်က့ၤတၢ်တခါတကဲး တခါတကဲး ညွဲၣ်န့ၣ် ပာ်တ့ၢ်အီၤတမုာ်ဧါ ခုၣ်တခိၣ်ဧါ, ခါကဲးခါကဲးန့ၣ်မ့ၢ်ဒ်သိးတကျဲခိၣ်ဧါ, တၢ်မနုၤန့ၣ်ဒီး ကပာ်တ့ၢ်ဝဲတခါတကဲးတခါကဲးန့ၣ်, အန့ၣ်ဘျီဒီး ဟ့ၣ် တဲဝဲလူၤသးဒံဖျိန့ၣ် ဒိၣ်ဒိၣ်သွါသွါလၢညွဲၣ်တံၢ်န့ၣ် ဒိၣ်ဒိၣ်ထီထီသွါရၤဂ့ၤရၤ, ဂံၢ်ထီၣ်က့ၤဝဲဒၣ်ပှဲၤအဒဲပူၤန့ၣ်, ပှဲၤအဒဲပူၤဘျီဒုန့ၣ်ဘျီဒု မုၢ်ဟါဘျီဒုဒီး က့ၤမံဂၤလၢဟံၣ်လီၤ. က့ၤမံလၢဟံၣ်ဘျီဒု မုၢ်ဆ့ၣ်ဘျီဒု အဖံတဲအီၤ, လံၤဖါဧၢ, ခီအံၤဒုဒီး လဲၤဃုအီၣ်ဂီၤဒံၣ်ဖိညၣ်ဖိ လၢထံနၢ်ထံကျိ ဒီးဘျီဒုအဝဲဒ်န့ၣ်ဒီး အဖံမၢအဖံတဲအီၤန့ၣ်ဒီး အဝဲတဝံသူၣ်ကၢၣ်သးကၢၣ်ဘၣ်. ဒီးတၢ်ဖံဆိၣ်ဂ့ၤဆိၣ်ဝါအီၤဒီး တၢ်ထံတၢ်တီတၢ်မူခိၣ်ဖိဆိၣ်ဂ့ၤဆိၣ်ဝါအီၤဘျီဒု, အဝဲလဲၤန့ၣ် မၤညၣ်နံၤညီဒိၣ်ဒိၣ်သွါသွါဘျီဒု မုၢ်ဟါဘျီဒု ဟဲက့ၤဟဲက့ၤဘျီဒု ဟဲက့ၤပာ်လီၤဝဲလၢအဒၢးလၢအဖံအမဲာ်ညါန့ၣ် အဖံဒီးသူၣ်ခုသးခု လၢအလံၤခွါန့ၣ် မၤညၣ်ဖိသ့ မၤညၣ်ဖိန့ၣ် ဒိၣ်ဒိၣ်သွါသွါ ဘျီဒုဒီး သးဃ့သးဆှီမၤမံမၤဘဲထီၣ်ဝဲန့ၣ် အန့ၣ်ဘျီဒုဒီး သူၣ်ခုသးခုဒီဖံလံၤခံဂၤန့ၣ် ဒ်သိးသိး အန့ၣ်ဘျီဒု မုၢ်ဆ့ၣ်ဘျီဒု အဖံတဲကဒီး အဖံတဲအီၤ လံၤခွါဧၢ လဲၤကဒီးလၢနခုၣ်, လဲၤကဒီးလၢနခုၣ်, ပကလဲၤဖီအီၣ်ပၠီၣ်ဖီအီၣ် တၢ်လၢခုၣ် ပကလဲၤအီၣ်ပၠီၣ်တၢ်လၢခုၣ်မး, အခီပညီမ့မ့ၢ်ဒ်သိးလၢ ပှၤနံၣ်ကတၢၢ်န့ၣ်ဒီး တနီၤဒီးပှၤကတဲလၢပှၤအီၣ်တၢ်စံၣ်ဘျုးစံၣ်ဖှိၣ်, မ့မ့ၢ်လၢပှၤအီၣ်တၢ်လၢကၠိလၢကီၢ်ခီဒုဒီး လၢကၠိအပတီၢ်ဒုဒီး ကမ့ၢ်ဒၣ်ဝဲပှၤအီၣ်ဖံကနံၣ်န့ၣ် အန့ၣ်ဘျီဒုဒီး အဖံန့ၣ် ကတဲာ်ကတီၤထီၣ်ဝဲဒံးဃ့ညၣ်ဃ့အံသးမိၢ်ဂ့ၢ်ဆိးမိၢ်တဒီးအုးတဒီးကျ့ ဒီးမ့ၢ်ဖိထံဖိန့ၣ်ဘျီဒု ပိာ်လီၤဒီးအခံဒီဖံလံၤခံဂၤန့ၣ်လဲၤ, လဲၤဘျီဒု တၢ်တဲဝဲဒၣ်နီၤ, အဝဲလဲၤကဒီးဘျီဒု လဲၤတုၤလၢအခုၣ်န့ၣ်, လဲၤတုၤလၢအခုၣ်ဘျီဒု အဖံတဲအီၤဒ်အံၤ, အဖံတဲအီၤ, လံၤခွါဧၢ, လဲၤခူၣ်ထီၣ်က့ၤ နခုၣ်ခိၣ်နညွဲၣ်ခိၣ်လၢ အအိၣ်တ့ၢ်တစဲးတမှဲးတကျါန့ၣ်, ဘျီဒုဒ်န့ၣ်ဘျီဒု အဝဲလဲၤခူၣ်ထီၣ်ဝဲန့ၣ်, လဲၤခူၣ်ထီၣ်ဝဲဘျီဒု တၢ်န့ၣ်ဂၤဘျီဒု အဝဲ ဝံၤဘျီဒုဟဲက့ၤဘျီဒုဒီး ဖီထီၣ်တ့ၢ်ထီၣ်ဝဲဒီးခုၣ်ခိၣ်ညွဲၣ်ခိၣ်ဒီး လဲၤခူၣ်ထီၣ် အဖံတဲအီၤလဲၤခူၣ်ထီၣ်ဒီး တအ့ခိၣ်တကျၢခိၣ်န့ၣ် ဒီးဟုပိာ်ဟီၣ်ကဝီၤ တၢ်နၢမူနၢဆှီသ့ၣ်တဖၣ်န့ၣ် ဘျီဒု ဖီထီၣ်ဝဲလံ, ဖီထီၣ်ဝဲဒီးခုၣ်ခိၣ်ညွဲၣ်ခိၣ် တၢ်တခါဘၣ်တခါဘျီဒု ဖီထီၣ်ဝဲကၠၢ်ကၠၢ်နးနးဝံၤဘျီဒု အီၣ်ဝဲဒီဖံလံၤခံဂၤန့ၣ်, အီၣ်ဝဲဝံၤဘှံးဘဲဘဲ ဖီထီၣ်ဝဲဒီးထိၣ်ညၣ်ဒီးဆီညၣ်န့ၣ်မး န့ၣ်ဘျီဒု ဖီထီၣ်ဝဲ အီၣ်ပာ်သဲဒီဖံလံၤခံဂၤန့ၣ် သူၣ်ခုသးခုအီၣ်ဝဲဝံၤဝံၤဘဲဘဲနီၤ, အီၣ်ဝဲဝံၤဝံၤဘဲဘဲဝံၤဘျီဒုဒီး အဝဲ တၢ်န့ၣ်ဂၤ အီၣ်ဝဲဝံၤဝံၤဘဲဘဲဝံၤဘျီဒု တၢ်ဆၢကတီၢ်ဘၣ်ဒီး မုၢ်ဟါဒီးကက့ၤဒၣ်ဝဲဆူအဟံၣ်ဂၤလီၤ. ကက့ၤဒၣ်ဝဲဂၤဆူအဟံၣ်လီၤ. အန့ၣ်ဘျီဒု က့ၤက့ၤဘျီဒု က့ၤတုၤလီၤဒုဒီး အဖံန့ၣ်ဒီး တၢ်တဲဝဲဒၣ် တၢ်ကမံအိၣ်ကိးကဒီးအလံၤန့ၣ် ဝါမုၢ်တနၤ အတၢ်ကမံအိၣ်ကိးဘၣ်အလံၤန့ၣ် ဝါမုၢ်တနၤသၢ အန့ၣ်ဘျီဒု ကမံအိၣ်ကိးအလံၤန့ၣ် ဝါမုၢ်တနၤသၢနီၤ. န့ၣ်ဘျီဒု မုၢ်ဆ့ၣ်ဘျီဒု အဖံတဲအီၤလၢ ဖံလံၤခွါဧၢ, တၢ်လၢဖံဘၣ်မၤစၢၤနၤဒုဒီး တအိၣ်လၢၤဘၣ်, ဖံမၤစၢၤနၤတၢ်အံၤ လၢပှဲၤလံ, ဒီးဖံကက့ၤလီၤနီၤ. ဖံကက့ၤလီၤအဃိန့ၣ်န့ၣ် တၢ်လၢဖံမၤစၢၤနၤ ဖံမၤလိာ်တ့ၢ်နၤ ဖံမၤစၢၤနၤလၢဘၣ်ဃးတၢ်မၤအီၣ်မုၢ်မၤအီၣ်ဝဲအံၤန့ၣ် နမၤဒ်သိးဖံမၤစၢၤနၤ လၢအဆၢကတီၢ်ဒီးအဆၢကတီၢ်ဒၣ်ဝဲန့ၣ် နမၤတၢ်န့ၣ် နကအီၣ်ဘၣ်အီဘၣ်, နကဘိးထီၣ်ဘုမုၢ် နကဘိးထီၣ်ဘုဖီလီၤ. ပှၤလၢအကွၢ်ဆံးကွၢ်တလီၤနၤ, ပှၤလၢအမၤအၢမၤနးနၤသ့ၣ်တဖၣ်န့ၣ်န့ၣ် ဖဲန့ၣ်န့ၣ်ဒီးအဝဲ ကဆိကမိၣ်ဆံးလီၤက့ၤအသးလီၤ. အဃိန့ၣ် ဒ်ဖံမၤလိာ်တ့ၢ်နၤနီၤ, တၢ်လၢနမၤလိာ်, တၢ်လၢဖံမၤစၢၤနၤန့ၣ် အဝဲမၤထွဲအီၤဒ်ဖံမၤစၢၤနၤနီၤ. အခီပညီန့ၣ် တၢ်လၢဖံသးပှၢ်တဂၤန့ၣ် အဝဲဟဲလီၤဒၣ်ဝဲလၢ မူခိၣ်န့ၣ် ကဲဝဲ လိၣ်ထီၣ်အသးလၢထိၣ်ဃာ်သူတဘ့ၣ်န့ၣ် အကဲဝဲထိၣ်ဘုဃာ်မး. တၢ်လၢပှၤကိးလၢထိၣ်ဘုဃာ်န့ၣ် မိၢ်လုၢ်ပၢ်လၢ်န့ၣ် အဝဲ အိၣ်ဒီးတၢ်ဒုၣ်တၢ်ထူ ဒီးမ့မ့ၢ်လၢတၢ်လီၢ်ဂၤသဝီဂၤဒုဒီး ပတတဲတသ့အီၤ မ့ၢ်လၢဒ်သိးပဒိၣ်ထီၣ်လၢ အန့ၣ် လူၤသီခိၣ်, တၢ်လၢပှၤလူၤသီခိၣ်န့ၣ်ဒီးအဝဲ အိၣ်ဒီးအတၢ်ဒုၣ်တၢ်ထူ လၢထိၣ်ဘုဃာ်, ထိၣ်ဘုဃာ်န့ၣ်မ့ၢ်လီၤ လီၤတံၢ်လီၤ. လၢယမိၢ်ယပၢ်အိၣ်ဒံးကဲလၢမိၢ်လုၢ်ပၢ်လၢ်ခါန့ၣ် အဝဲဘၣ်လၢဘုဂီၤထီၣ် မ့ၢ်ဂ့ၤ ပှၤကူးဘု ပှၤပိာ်ဘုအဆၢကတီၢ်ဘျီန့ၣ် ထိၣ်ဃၣ်ဃၣ် အဟဲလီၤ. အဝဲဟဲအိၣ်လၢခုကျါပူၤ မ့မ့ၢ်လၢစံာ်ပျီမ့ၢ်ဂ့ၤန့ၣ် အဝဲနပိာ်ဘုန့ၣ် ဟဲအိၣ်လၢတၢ်ကပိာ်တၢ်ကပၤ တဘ့ၣ်ဘ့ၣ်န့ၣ် ဟဲအိၣ်လၢဒ့ရ့ၣ်ပူၤန့ၣ် လၢပှၤပိာ်ဘုဒ့ရ့ၣ်ပူၤန့ၣ် မုၢ်နၤခီန့ၣ် မံလၢဒ့ရ့ၣ် အကိၣ်ကိၣ်လၢ် ဟဲကၠီၤလၢဃိာ်ဃိာ်မဲာ်ခံန့ၣ် မံဒ်န့ၣ်လီၤ. အန့ၣ်ပမိၢ်ပပၢ်ဖံဖုတဲက့ၤပှၤလၢထိၣ်ဘုဃာ်, တၢ်လၢထိၣ်ဘုဃာ်န့ၣ် မ့မ့ၢ်လၢဝဲပစိၤဘျီန့ၣ် ပှၤတဲက့ၤပှၤန့ၣ် တဲဝဲဒၣ်အိၣ်လၢသီသံၣ်ခိၣ်, အတၢ်အိၣ်လၢသီသံၣ်ခိၣ် အဝဲအဆၢကတီၢ်ဘၣ်န့ၣ် အဝဲဟဲလီၤလီၤ. အဝဲခုၣ်တုာ်ဖီဘီဝံၤအလီၢ်ခံတယံာ်တမီၢ်ဘျီန့ၣ် ထိၣ်ဘုဃာ်န့ၣ် တဲဝဲဒၣ်က့ၤ ဒ်သိးပှၤဟီက့ၤဟီလဲၤ ပှၤသၢထီၣ်က့ၤအီၤမး ပှၤမၢအက့ၤထီၣ်က့ၤကလီၢ်ကျဲ, မ့မ့ၢ်လၢတၢ်စံၣ်စိၤတဲစိၤအခီၣ်ထံးခီၣ်ဘိန့ၣ် ကဲဝဲတၢ်မူခိၣ်ဖိမး ဟဲလီၤလၢမူခိၣ်, မ့မ့ၢ်လၢဝဲပစိၤဘျီဒုးပသ့ၣ်ညါသးန့ၣ် ပှၤတဲတၢ်အိၣ်လၢသီသံၣ်ခိၣ် ကစၢၢ်ဒိၣ်ကလိထီလီၤ. တၢ်လၢသီသံၣ်ခိၣ်န့ၣ် မ့ၢ်ကစၢၢ်လၢအသူပူၤ မ့ၢ်ကစၢၢ်လၢမံၤဟူသၣ်ဖျါစ့ၢ်ကီးလီၤ. ဒီးယဆိကမိၣ်လၢ ဘၣ်လၢ ဘၣ်သ့ၣ်သ့ၣ်လၢကမ့ၢ်သ့သ့လီၤ. ထိၣ်ဘုဃာ်အထံအကီၢ်အလီၢ်အကျဲန့ၣ် မ့ၢ်အိၣ်လၢ သီသံၣ်ခိၣ်န့ၣ်သ့လီၤ. အဃိန့ၣ်န့ၣ် ဒ်ယတဲမုၢ်ကွံာ်န့ၣ် အဝဲပှၤလူၤသီခိၣ် ပဝဲပှၤလူၤသီခိၣ်န့ၣ် အဝဲ ခုၣ်တုာ်ဖီဘီန့ၣ် အဝဲအိၣ်လဲၤ တနီၤနီၤပှၤတဲဝဲလၢကိးထီၣ်က့ၤထိၣ်, တနီၤနီၤတဲဝဲသၢက့ၤထိၣ်, သၢက့ၤထိၣ်န့ၣ် အဝဲတချုးလၢပှၤသၢက့ၤထိၣ်န့ၣ် ဖဲဘုဘၣ်ခါန့ၣ် ပှၤခိၣ်အဝံၤဖိ ခီဖိ ဒံၣ်ဖိညၣ်ဖိ ဒံၣ်ဃ့ တၢ်မနုၤအဃ့ တခါဘၣ်တခါန့ၣ် ပှၤသးဃ့ပာ်အီၤန့ၣ်ဘျီဒုဒီး အဝဲပှၤလဲၤ ပှၤဒ်သိးပှၤကံၣ်ဃ့ဘၣ်ခါန့ၣ် ပှၤဘၢၣ်ဒီးကံၣ်တၢၢ်ကံၣ်ဃ့ ဘျီဒုပှၤဖီၣ်ဝဲတပၢၤဃီဒီးပူၤလၢၢ်ဘၢၣ်ခးဒီးတၢ်မနုၤမနုၤ ဒီးခုၣ်ခိၣ်ညိၣ်ဝဲခိၣ်တၢ်နၢမူနၢဆှီတအံၤခိၣ်တကျၢၤခိၣ်ဒ်န့ၣ် ဘျီဒုပှၤကိးလၢ အဝဲပှၤကိးထီၣ်က့ၤထိၣ် ပှၤသၢထီၣ်က့ၤထိၣ် နာ်က့န့ၣ် ဒ်သိးဖီဂီၤဖီဘီန့ၣ် ဖီဂီၤဖီဘီန့ၣ် မိၢ်လုၢ်ပၢ်လၢ်န့ၣ် မ့မ့ၢ်လၢ မၤအီၣ်ခုၣ်အဆၢကတီၢ်န့ၣ် မ့မ့ၢ်လၢဖီဂီၤဖီဘီန့ၣ် အဝဲပာ်လုၢ်ပာ်ပှ့ၤဝဲ ပာ်ဝဲလၢ တၢ် အရ့ဒိၣ်မး ခီပညီလၢခုၣ်ကျါပူၤန့ၣ် မိၢ်လုၢ်ပၢ်လၢ်န့ၣ် အဝဲသူၣ်ဖီဂီၤဖီဘီလီၤ. အန့ၣ်လၢဖံ အန့ၣ်ဖံထိၣ်ဘံဃာ်လၢဟဲလီၤလၢ မူခိၣ်မ့တမ့ၢ်လၢသီသံၣ်ခိၣ်တဂၤန့ၣ်န့ၣ် အဝဲခဲလၢအက့ၤဃုန့ၣ် ဖိၣ်ဃဲတဂၤန့ၣ် အတၢ်ချံတၢ်သၣ်န့ၣ် အဝဲဟဲကၠိၣ်န့ၢ်ဃုာ်ဝဲဒီးဖီဂီၤဖီဘီ အန့ၣ်ဒီးပှၤသးပှၢ်တဲက့ၤပှၤလၢတဲဘုတံၢ်ဘုပှဲၤမး ဘုတံၢ်ဘုပှဲၤ တၢ်လၢမိၢ်လုၢ်ပၢ်လၢ်န့ၣ် ဖဲအီၣ်ခုၣ်အခါန့ၣ် အဝဲ ဖီဂီၤဖီဘီန့ၣ် ဖီအဂုၤအဂၤမ့ၢ်တပာ်န့ၣ် ဖီဂီၤဒီးဖီဘီန့ၣ် အဝဲ မၤဝဲလၢခုၣ်ကျါပူၤကိးမုၢ်နံၤဒဲးကိးဂၤဒဲးလီၤ. အဃိန့ၣ်ကဲဝဲဘုတံၢ်ဘုပှဲၤဒီး ဖီဂီၤဖီဘီတနီၤနီၤန့ၣ် အဝဲအပျိာ်အစဲၤန့ၣ် ဂ့ၤဒိၣ်မး တနီၤနီၤဘံၣ်ပျါကနၤ ဖးလ့ၤကံန့ၣ် ပှၤကိးလၢအခိၣ်သံၣ်တရူးဧါ, ပှၤကိးလၢဖီဂီၤဖီဘီအတရူးဧါ မနုၤဧါန့ၣ်မး ဒီးလၢအဝဲဖိၣ်ဃဲဖိတဂၤန့ၣ် တဲဝဲလၢတၢ်ဖဲခုၣ်ဆၢကတီၢ်ခါန့ၣ် အဘုပျိာ်ထီၣ်အခါန့ၣ် အဘုန့ၣ်အပျိာ်တဘိတဘိ မ့တမ့ၢ်အဒၢတဘိဘိတဲဒၣ်န့ၣ် ဆွံအမဲာ်, ဆွံအမဲာ်န့ၣ်လၢနီၢ်ဆါ ဆွံအမဲာ်လၢအဒိၣ်ကတၢၢ်တဘိတဲဝဲဒၣ် နဘုအပျိာ်ထီၣ်အကွံာ်လီၤန့ၣ် အမ့ၢ်န့ၢ်ဆွံအမဲာ်လၢအဒိၣ်ကတၢၢ်တဘိဒီး ဘုန့ၣ်ဒုးဘုဖးဂ့ၤကဲဃဲၤလီၤနီၤ. ခီဖျိလၢအဖံ ထိၣ်ဘုဃာ်ဖံလၢမူခိၣ်တဂၤန့ၣ် အတၢ်ဆိၣ်ဂ့ၤဆိၣ်ဝါအီၤနီၤ. ဒီးန့ၣ်ကဲဝဲဒၣ် ယပတဲမုၢ်ကွံာ်န့ၣ် မ့မ့ၢ်ပှၤလူၤသီခိၣ်ဒီးမ့ၢ်ဝဲ အလူၤသီခိၣ်အမိၢ်လုၢ်ပၢ်လၢ် အလုၢ်လၢ်ထူသနူ အတၢ်ဟံးဃာ်ဂၢၢ်ဟံးဃာ်ကျၢၤလၢမိၢ်လုၢ်ပၢ်လၢ်တၢ်ဖဲအီၣ်ခုၣ် ဖဲအီၣ်သံးလၢအခီၣ်ထံးဒီးပတုၤလၢတၢ်ကတၢၢ်န့ၣ်လီၤ. အန့ၣ်ဘျီဒုး ဖဲန့ၣ်ဘျီဒုး အဖံတဂၤန့ၣ် အတၢ်မၤလိာ်ပိာ်ဒီဒ်န့ၣ်ဝံၤ ဘျီဒုး တဲအီၤန့ၣ် တၢ်လၢဖံကမၤစၢၤနၤဒုးတအိၣ်လၢၤဘၣ်, တၢ်ခဲလၢာ်န့ၣ်ဝံၤဝဲလံ, ကဲထီၣ်တၢ်ဘျုးတၢ်ဖှိၣ်တၢ်ဒိတၢ်တဲာ် လၢနဂီၢ်ခဲလၢာ်လံ. အန့ၣ်ဘျီဒုး အဒ်န့ၣ်ဘျီဒုး အဝဲမဲာ်ဝီၤဂၤ ပှၤထိၣ်ဃာ်သူဖိဘျီန့ၣ် က့ၤ အတၢ်ဝီတဂၤလံ ဝီရံ, ဝီရံပ့လ့လ့, ပ့လ့လ့ယံာ်ထီၣ်, ယံာ်ထီၣ် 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 ယံာ်ထီၣ်ဒီး ကဒၢလီၤဝဲန့ၣ်, ကဒၢဘျီဒုးဒီး အဝဲဒီးအိၣ်က့ၤမၤက့ၤဝဲဒ်န့ၣ်ဒီး မၤတၢ်အီၣ်ဘၣ်အီဘၣ်လီၤ. ဒ်ပတဲမုၢ်ကုၢ်န့ၣ်နီၤ, ဒ်ပတဲမုၢ်ကုၢ်နီၤ, အဝဲကဲဝဲပှၤလူၤသီခိၣ် အတၢ်လုၢ်လၢ်ထူသနူ အတၢ်အိၣ်မူအိၣ်ဂဲၤလၢ မိၢ်ပၢ်ဖံဖု မၤယုၤမၤစၢၤလၢဟဲလီၤစၢၤလၢဖိၣ်ဃဲ ဒီးဖံထိၣ်ဘံဃာ်န့ၣ် အတၢ်မၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပှၤခတုာ်ဖီဘီပှၤလုၢ် ပှၤသၢထီၣ်က့ၤထိၣ် ပှၤကိးထီၣ်က့ၤထိၣ်ဝံၤအလီၢ်ခံန့ၣ် အဝဲသၢထီၣ်က့ၤထိၣ်န့ၣ် အဝဲမၤလိာ်တ့ၢ်ဝဲဒ်အံၤလီၤ. မၤလိာ်တ့ၢ်ဝဲအခီပညီခဲညါတနံၤန့ၣ် တၢ်ဆၢကတီၢ်မ့ၢ်ဘၣ်တၢ်စူၤလီၤကၠီၤလီၤအတၢ်မနုၤန့ၣ် အဝဲမၤလိာ်ပှၤဒိဝဲမ့ၢ်ထိၣ်ဘံဃာ်န့ၣ် အတၢ်ဟဲအိၣ်ကီးဒီးသး ဟဲအိၣ်ကဒီးဒီးသးနီၤ, ခီပညီဆိၣ်ဂ့ၤဆိၣ်ဝါဒ်သိး ဖဲအီၣ်ခုမၤဝဲကွၢ်စံၣ်မ့ၢ်ဂ့ၤ ဘုကဂ့ၤဟုကဂ့ၤ အဂီၢ်န့ၣ်ဒီး အဝဲ ပှၤမိၢ်လုၢ်ပၢ်လၢ်န့ၣ် အဝဲသၢထီၣ်နၤအံၤထိၣ်ဒီးမၤလိာ်တ့ၢ်ဝဲလီၤ. နာ်က့ခဲလၢာ် အဝဲသၢထီၣ်ထံၣ်ဝံၤအလီၢ်ခံန့ၣ် တဲဝဲတနံၤညါအံၤန့ၣ် ဖိလံၤဧၢ, ပကဘၣ်အိၣ်ဘှံးထိၣ်ခီၣ် တဲဝဲဒၣ်, ပကဘၣ်အိၣ်ဘှံးထိၣ်ခီၣ်လီၤ ဒ်သိးပသုတဟးပသုတလဲၤလၢသံၣ်ခိၣ်လီၢ်ပူၤလၢလီၢ်ခိၣ်ဆဲးကျါမ့ၢ်ဂ့ၤနီၤ တဲဝဲ. နမ့ၢ်တအိၣ်ဘှံးဘၣ် နမ့ၢ်ဃ့ၢ်မ့ၢ်ဟး နတဲထိၣ်ဘံဃာ်က့ၤဝဲန့ၣ် မ့ၢ်အက့ၤယူၤ မ့ၢ်အဒံဆ့ဘှံးဧါ ခီၣ်ဘှံးဧါ တကးဘၣ် နမ့ၢ်လဲၤဟးလၢသံၣ်ခိၣ်လီၢ်ပူၤလၢထိၣ်ဘံဃာ် က့ၤတပူၤဒံးဘၣ်အခါန့ၣ် ထိၣ်ဘံဃာ်န့ၣ် အဝဲဘၣ်ကိၢ်ဘၣ်ဂီၤဝဲလီၤ. ပှၤတဂၤအံၤဒုးမ့ၢ် အတၢ်မၤအိၣ်ဒံးဧါ, လၢအသံၣ်ခိၣ်လီၢ်ပူၤအခုၣ်နၢ်သံၣ်ကျါ, မ့ၢ်အဘၣ်ယိၣ်ဘၣ်ဘီဘၣ်ကိၢ်ဘၣ်ဂီၤတၢ်အိၣ်ဒံးတမံၤမံၤဧါ. အဃိန့ၣ် ပှၤမုၢ်တနံၤလၢပှၤအိၣ်ဘှံးထိၣ်ခီၣ်တနံၤန့ၣ် မုၢ်ဆ့ၣ်ထီၣ်တခီန့ၣ် အဝဲ ပှၤတလဲၤလၢခုၣ်လၢ ပှၤတလဲၤလၢပှၤသံၣ်ခိၣ်လီၢ်ပူၤလၢလီၢ်ခိၣ်ဆဲးကျါ နီတဂၤဘၣ်. အဃိန့ၣ်ဒီးအဝဲ အဖံန့ၣ်ဒီးအတၢ်မၤလိာ်ပိာ်လီၤဒ်န့ၣ်ဒီး ပှၤလူၤသီခိၣ်န့ၣ် အဝဲမၤထွဲဝဲဒ်န့ၣ်လီၤ. အဃိန့ၣ်ဒီး အဝဲန့ၣ်ဒီးပှၤလူၤသီခိၣ်မိၢ်လုၢ်ပၢ်လၢ်န့ၣ် ဒီးပှၤတၢ်လီၢ်အါပူၤတနီၤနီၤဒုဒီး ကမၤဝဲဒ်အံၤကအိၣ်လီၤ. အဃိန့ၣ်ဒီးအဝဲ သၢထီၣ်ထိၣ်န့ၣ်ဒီးမၤလိာ် ပိာ်ထွဲက့ၤဝဲအခံဒ်အံၤလီၤ. တဲဝဲဒၣ်, ထိၣ်ဘုဃာ်ယမၤလိာ်နၤ, သ့ၣ်ခိၣ်သူဟဲလီၤအိၣ်ယၤ. ထိၣ်ဘုဃာ်ယမၤလိာ်လီၤ, သ့ၣ်ခိၣ်သူဟဲလီၤအိၣ်ကၠီ. ထိၣ်ဘုဃာ်လၢဂ့ၢ်ခါခံ, ဟဲစိာ်ဘုဖီအပျၢ်ဆံ. ထိၣ်ဘုဃာ်လၢဂ့ၢ်ခါလိၤ, ဟဲစိာ်ဘုဖီတုၤမွါဘိနီၤ. လၢမွါဘိဒုဒီးအိၣ်ဝဲဒၣ်ဖုၣ်ဒီးထီန့ၣ် အိၣ်ဝဲလွံၢ်ပျၢ်ယဲၢ်ပျၢ် ဃုပျၢ်ကအိၣ်တနီၤနီၤ, ဒီးအဝဲ ဃ့ဒံးထိၣ်ဘုဃာ်လၢနံၣ်လၢအသီသီလၢကဟဲဒ်အံၤ နာ်က့အဝဲ ကွဲမုာ်ဒံးထိၣ်ဘုဃာ် ဒ်ပဖးဖျါထီၣ်မုၢ်ကုၢ်နီၤ. ထိၣ်ဘုဃာ်ဟဲလီၤဟဲလီၤ, ဟဲလီၤဒီးဃဲဒီးပစီၤ. ထိၣ်ဘုဃာ်ဖီဂီၤတဘိ, က့ၤထီၣ်လၢဘုပျၢ်လိၤ. အဃိန့ၣ် ဒ်ပတဲမုၢ်ကုၢ်န့ၣ် အဝဲထိၣ်ဘုဃာ်န့ၣ်ဒီး အဝဲနံၣ်ဘၣ်န့ၣ် ပှၤသၢထီၣ်က့ၤအီၤနာ်က့ အဝဲ ပှၤမၤလိာ်ဆှၢဝဲအခံလီၤနီၤ. အဃိန့ၣ်ဒီး နံၣ်မ့ၢ်ဘၣ်န့ၣ် ဟဲလီၤအိၣ်ဂၤဒီးပှၤနီၤ. သ့ၣ်ခိၣ်ဆၢၣ်မ့ၢ်သူန့ၣ် ခီပညီပှၤဆိၣ်ဂ့ၤဆိၣ်သံၣ်မ့ၢ်ဝံၤန့ၣ် ဟဲလီၤ, ဟဲလီၤစိာ်ဃုာ်ဒီးဃဲထံဒီးပစီၤ ဒ်သိးမူခိၣ်ကစူၤဝဲဘၣ်လီၤဘၣ်စးဒီး ကဂ့ၤက့ၤကမဲက့ၤဘုဖိဝံဖိ ကဂ့ၤက့ၤတၢ်သူၣ်တၢ်ဘျၢလၢခုၣ်နၢ်သံၣ်ကျါ လၢစံၣ်ခိၣ်ပျီပူၤ ကိးကလုာ်ကိးမျိုး ကသ့အဂီၢ်န့ၣ်ဒီး အဝဲကွဲမုာ်လံ ထိၣ်ဘုဃာ် ဒီးမၤလိာ်တ့ၢ်ဝဲဒ်န့ၣ်လီၤ. ဒီးကမၢဝဲဒၣ် ထိၣ်ဘုဃာ်တဘ့ၣ်ဃီလၢအစဲးဘိလၢ အန့ၣ်ဂ့ၢ်ခါဆှုအလိၤန့ၣ်နီၤ. ဒီးအဝဲ ဒ်သိးဖီဂီၤဘိန့ၣ် ဒ်ပကဲဒိၣ်မုၢ်ကုၢ်န့ၣ် တဲဝဲဒၣ် ထိၣ်ဘုဃာ်ဟဲလီၤဟဲလီၤ, ဟဲလီၤဒီးဃဲဒီးပစီၤန့ၣ်, ထိၣ်ဘုဃာ်ဖ ဂီၤတဘိနီၤ, ထိၣ်ဘုဃးဖီဂီၤတဘိ, အဃိန့ၣ်ဒီး ဖီဂီၤဖီဘီန့ၣ် တၢ်ပာ်လုၢ်ပာ်ပှ့ၤဒ်လဲၣ်ဒ်လဲၣ်န့ၣ်လၢ တၢ်မၤလိာ်တ့ၢ်ထိၣ်ဘုဃးနာ်က့ဒီး လၢလုၢ်လၢထါန့ၣ်အိၣ်ဃုာ်လီၤနီၤ. ထိၣ်ဘုဃးဖီဂီၤတဘိ တဲဝဲဒၣ် က့ၤထီၣ်လၢဘုပျၢ်လိၤ, ခီပညီ ဖီဂီၤဘိန့ၣ်ဒီး ကဲဝဲတၢ်သူတၢ်ပှိၤတခါန့ၣ် လၢဖုၣ်ဖုၣ်ထီထီ မ့ၢ်ထီဒီး က့ၤထီၣ်ဝဲလၢဘုပျၢ်လိၤန့ၣ် အခီပညီနမ့ၢ်ပျၢ်ဖီဖုဖီဃိးဖီဆံးဆး မနုၤန့ၣ်ဒီး အဝဲကသူကပှိၤဝဲဒ်န့ၣ်နီၤ. အဃိန့ၣ်ဒီး ဒ်ယတဲမုၢ်ကလီၤ တၢ်လၢပျၢၤဒီးပှၤတနီၤနီၤဒီးတဲဝဲန့ၣ် တဲဝဲဝံၤလံ ဒီးဒိးသန့ၤထီၣ်သးလၢပှၤဒိကနၣ်တၢ်ဖိလီၤနီၤ. ကနၣ်မ့ၢ်မုာ်ဒ်ဒီး ဆူညါန့ၣ် ဖု ကဘုးခံတၢ်လၢပျၢၤဒုး ဖု ယကတီၤဃာ်န့ၣ်အိၣ်ဖးအါလီၤ, ဒီးလုၢ်ဖိထါဖိနၤဒီးအိၣ်ဖးအါလီၤ. အဃိန့ၣ်ဒီး ပှၤဒိးသန့ၤအီၤလၢပှၤဒိကနၣ်တၢ်ဖိလီၤ. ကနၣ်မုာ်ဂ့ၤတမုာ်ဂ့ၤနီၤ, ကနၣ်ဝံၤဂ့ၤတဝံၤ အဆၢကတီၢ်ဘၣ်လၢအဆၢကတီၢ်ဘျီန့ၣ်ဒီး ယကတဲလီၤ လုၢ်ဖိထါဖိနာ်က့ဒီး ယက ပာ်လီၤမၤလီၤတဲလီၤလီၤ. အဃိန့ၣ်ဒီး ကဒုးသ့ၣ်နီၣ်ထီၣ်က့ၤ လီၤဆီဒၣ်တၢ်ပှၤလၢ ချုးန့ၢ်ဒံးမိၢ်လုၢ်ပၢ်လၢ် ဒီးပှၤကိးဂၤဒဲးလီၤ. အဃိန့ၣ်ဒီးလၢပှၤကညီ လုၢ်လၢ်ထူသနူ လီၤဆီဒၣ်တၢ်လၢမိၢ်လုၢ်ပၢ်လၢ်လၢ ပျၢၤလၢမကိးန့ၣ်နီၤ, ပကသးပ့ၤနီၣ်ဒီးကအိၣ်ဝဲတနီၤ. အဃိန့ၣ်ဒီး ယကမၤသီထီၣ်က့ၤ ဒီးပှၤမၤသီထီၣ်လၢယမဲာ်ညါမ့ၢ်အိၣ်နၤအံၤဒီး ယဆၢတဲာ်လီၤတ့ၢ်လံသးလၢယကမၤလီၤ. ဒီးအဃိန့ၣ်ဒီးယကမၤလီၤနီၤ. ဒီးဆၢဂ့ၤဆၢဝါဘၣ် ပှၤဒိကနၣ်တၢ်ဖိကိးဂၤဒဲး, ပဒုၣ်ပဒါမၤန့ၢ်အီၤကဲ, ယွၤဆိၣ်ဂ့ၤသုကိးဂၤဒဲးတက့ၢ်န့ၣ် မ့ၢ်ကဘုးခံအတၢ်ဆၢဂ့ၤဆၢမုၢ်လၢ်လၢခံကတၢၢ်လီၤ. တၢ်ဘျုး.